ကဲ နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးဂၤန့ၣ်ပြး, တမူတကိးသ့ၣ် တနံၤညါယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်ဝဲဒၣ်လၢ Amri News အတၢ်ကစီၣ်, တၢ်ကစီၣ်တခါအံၤဒုး တမူတကိးသ့ၣ်ပှၤ ယဘ့ၣ်တဃဲးဒိၣ်မးနီၤ, ဘၣ်ဃးဒီးလၢဝၤတဂၤ, ဝၤတဂၤအံၤဒီး တၢ်ကစီၣ်န့ၣ်တဲဝဲဒၣ်လၢအဝဲသူဝဲဒၣ်ဒီခိၣ်ကၠူကၠူန့ၣ် အဝဲဆဲးဝဲဒၣ်အမါတဂၤန့ၣ် အထံၣ်တဆံ, ဒီးအမါတဂၤန့ၣ်ဒီး တုၤလၢအဝၤဆဲးအီၤကၢ်န့ၣ် ဝံၤလီၤဒုး နတလိၣ်တဲဘၣ်နီၤ, ဒၣ်ဝဲဒၣ်နၢ်တထံၣ်ဃီဃီဒ်လီၤ. ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢပှၤဝဲန့ၣ် သွံၣ်လီၤပှီၤယုာ်ကယၢ်ပာ်လၢ တၢ်လီၢ်လၢအသုးအိၣ်ဘှံးတၢ်အလီၢ်န့ၣ်, ဘၣ်ဒီးအတၢ်န့ၣ်ဝဲဒၣ်ကမ့ၢ်လၢလီၢ်မံခိၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကဲထီၣ်အသးလၢ จังหวัดสมุทรปราการ တမူတကိးသ့ၣ်, ပၢၤကီၢ်လၢ สภ.สำโรงใต้ န့ၣ်ဒီး ပှၤတဲပၠးဘၣ်အီၤမး ပှၤသံအိၣ်ဝဲဒၣ်တဂၤနီၤ, လၢတၢ်လီၢ်လၢယိၤကိးဝဲဒၣ် แคมป์คนงาน တၢ်လၢ แคมป์คนงาน န့ၣ်ဒီး တၢ်လီၢ်တၢ်ကျဲလၢပှၤလၢလဲၤတူၢ်ငါလၢဝ့ၢ်ဘီကီးသ့ၣ်တဖၣ်, company လၢအဃုန့ၢ်အသုးသ့ၣ်တဖၣ်တၢ်ဖံးတၢ်မၤန့ၣ်, ဒုးအိၣ်ဘှံးအသုးယါန့ၣ်မး တယါန့ၣ် ယိၤတဲဝဲဒၣ်လၢ แคมป์คนงานของบริษัท အဝဲဒၣ်တုၤလၢပၢၤကီၢ်လဲၤတုၤဖဲတၢ်လီၢ်လၢပှၤတဲဝဲဒၣ်ပှၤမၤသံလိာ်သး အတၢ်လီၢ်တၢ်ကျဲန့ၣ်ဒီး လဲၤထံၣ်ဘၣ်ဝဲဒၣ်ပှၤသံတဂၤ အပိာ်မုၣ်မ့ၢ်ဝဲဒၣ်ပှၤကီၢ်ပယီၤဖိ, အမံၤန့ၣ် นางคินธาดา อ่อง ဝဲမ့ၢ်ပှၤကီၢ်ပယီၤဖိ အအိၣ်ဝဲဒၣ် 40, တၢ်ကစီၣ်န့ၣ်တဲဝဲဒၣ်လၢ အလိၤန့ၣ် အိၣ်ဝဲဒၣ်ထဲတၢ်ပူၤလီၢ်လၢ်လၢ်လီၤ. ပှၤလၢကဲကသံၣ်သရၣ်သ့ၣ်တဖၣ်န့ၣ် ဒွးဝဲဒၣ်န့ၣ် တဲဝဲဒၣ်အိၣ်အဆူတဆံ, အဆူတဆံဒ်သိးယတဲသုနီၤ တမူတကိးသ့ၣ်နီၤ, အဝဲန့ၣ်ဒုး တဒါနၢ်ဘၣ်ဒုးအိၣ်တသ့ဘၣ် ကဘၣ်ဒါနၢ်တထံၣ်ဃီလီၤ. အခိၣ်အဃၢၤန့ၣ် အိၣ်န့ၣ်တၢ်သွံၣ်လီၤလီၤတကးဒံးဘၣ်ဖဲ တၢ်ပိာ်မုၣ်တဂၤန့ၣ် အကပၤန့ၣ်ဒီး ဘၣ်ထံၣ်ဝဲဒၣ်ဒီးဒီခိၣ်ကၠူကၠူတဘ့ၣ် လီၤတဲာ်ဝဲဒၣ်ဖဲန့ၣ်န့ၣ်, ဒီးပၢၤကီၢ်န့ၣ်ဒီး တုၤလၢထံၣ်တၢ်ကန့ၣ်ဘျီန့ၣ်ဒီး ကဘၣ်ပံးဃာ်တၢ်လီၢ်မး, ပှၤလၢအနုာ်လီၤဝဲဒၣ်န့ၣ်န့ၣ် ကမ့ၢ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်, မ့မ့ၢ်လၢပှၤလၢတၢ်ချၢသ့ၣ်တဖၣ်န့ၣ် ဟဲနုာ်လီၤတဂ့ၤ ဒီးပၢၤကီၢ်န့ၣ်ဒီး အဝဲဒၣ် ဖီၣ်ဝဲဒၣ် တၢ်ပိာ်ခွါတဂၤနီၤ ပှၤဝဲန့ၣ်ဒီး အမံၤလၢဘိဘိအီၤ, အအိၣ်ဝဲဒၣ်40 ပှၤဝဲန့ၣ်ဒီး အဝဲမ့ၢ်တၢ်ပိာ်မုၣ်တဂၤန့ၣ် အဝၤန့ၣ်လီၤ. အဝဲဒၣ်တၢ်ကစီၣ်န့ၣ် တဲဝဲဒၣ်လၢ ဘိဘိအီၤန့ၣ်ဒီး ဖဲတချုးလၢအမါသံတဘၣ်ဃးန့ၣ် အသုးန့ၣ်အ့ၣ်လိာ်သး တၢ်ကစီၣ်န့ၣ်ဒီး တဲဝဲဒၣ်လၢဘိဘိအီၤန့ၣ် တဲဝဲဒၣ်လၢသးန့ၣ် လဲၤမၤတၢ်ဟဲက့ၤမးနီၤ, ဘၣ်သးအီၣ်မ့ၤဒီး ဘၣ်ဖဲတ့အီၣ်တၢ်အီၣ်န့ၣ်နီၤ, ဖဲန့ၣ်အခါန့ၣ်ဒီး အမါတဂၤန့ၣ်န့ၣ် အဝဲတဲတၢ်ဒီးပှၤပိာ်ခွါလၢအဂၤတဂၤ ဝံၤလီၤန့ၣ်ဒီး တဲတၢ်ဝံၤလီၤန့ၣ်ဒီး အဝဲဘၣ်သးဟဲက့ၤဃ့လီၤဖးဒီးဘိဘိအီၤ, လၢဘိဘိအီၤန့ၣ် ဃ့ကညးအီၤမး လဲၤတဂ့ၤ ခီဖျိလၢနၤဒီးယၤခံဂၤန့ၣ် ပအိၣ်ဃုာ်လိာ်သးန့ၣ် ပဖိအိၣ်တဂၤလံနီၤ လီၤအဲၣ်လီၤကွံဒိၣ်မး, တၢ်အဃိသတးဒီးန့ၣ်ဒီး နတလိၣ်ဟးဖးဒီးသးဘၣ်. တၢ်ပိာ်မုၣ်တဂၤန့ၣ် တၢ်ကစီၣ်တဲဝဲဒၣ်မ့ၢ်ယီၤ တအဲၣ်ဝဲဒၣ်ဘၣ်, ပှၤဘၣ်သးန့ၢ်ဝဲဒၣ်တၢ်လၢအသီတခါန့ၣ် ဝဲဒၣ်တၢ်န့ၣ်ဟူးမးတဲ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  ကိးဝဲဒၣ်တကဲဘၣ်. ဒီးတၢ်ပိာ်မုၣ်တဂၤန့ၣ် တထံၣ်လီၢ်လီၤနၤ မ့ၢ်ယီၤနၤ, ဝံၤလီၤန့ၣ်ဒီးအဝၤန့ၣ် ပျ့ၤန့ၢ်โทรศัพท์မး ဖဲလၢအတဲတၢ်ဒီးပှၤပိာ်ခွါတဂၤန့ၣ်အခါန့ၣ် ဒီးအကစၢ်န့ၣ် ပျ့ၤန့ၢ်ကဒါက့ၤဝဲဒီး နၤပျ့ၤယၤပျ့ၤယၤန့ၣ် အဝၤတဂၤန့ၣ် ဘၣ်ဒီး ယိၤတဲဝဲဒၣ်လၢ ฟิวส์ขาด ဒီး ကိးဝဲဒၣ်တကဲဘၣ်နီၤ ပၢၤသးတန့ၢ်လၢၤဘၣ်ဘျီဒုး ပဟံးန့ၢ်ဝဲဒီခိၣ်ကၠူကၠူဝဲန့ၣ် ဖဲလၢတၢ်တ့အီၣ်တၢ်အလီၢ်န့ၣ်မး ဝဲဆဲးဝဲအမါတဂၤန့ၣ် လီၤဃံၤပူၤ, တၢ်ကစီၣ်န့ၣ်တဲဝဲဒၣ် สิ้นใจ ตายคาห้อง တထံၣ်ဃီလီၤ. အဝဲန့ၣ် တလိၣ်တဲဘၣ်, ဒီးတၢ်ကစီၣ်န့ၣ်တဲဝဲဒၣ်လၢတုၤလၢဘိဘိအီၤန့ၣ် မၤသံတၢ်, မၤသံအမါဝံၤလီၤန့ၣ်ဒီး ပှၤဝဲန့ၣ်ဒီး တစံၣ်နီတဘျီဘၣ်. တၢ်အသုတၢ်န့ၣ် အိၣ်ဝဲလၢတၢ်ပူၤခိၣ်မ့ၢ်ဧါ, လၢမၤသံအမါဝံၤလီၤန့ၣ်ဒီး အဝဲဟဲဒီးလၢတၢ်ဖီလာ်န့ၣ်, တၢ်လီၢ်လၢအသုလဲၤအိၣ်ဝဲဒၣ်, တၢ်လီၢ်လၢအသုလဲၤအိၣ်လဲၤဆိးဝဲဒၣ်န့ၣ်ဒီး အအိၣ်ဝဲဒၣ်ခံကထြၢ, အသုန့ၣ်အိၣ်လၢတၢ်ပူၤခိၣ်တကထြၢ တုၤလၢအမၤသံတၢ်ဝံၤလီၤန့ၣ် အဝဲဟဲဒီးလၢတၢ်ဖီလာ်န့ၣ် အဝဲဟဲလီၤအိၣ်ခိးပၢၤကီၢ်, ကန့ၣ်မး, ဒီးပၢၤကီၢ်န့ၣ်ဒီးဟ့ၣ်အီၤတၢ်ကမၣ် ဘၣ်ဃးဒီးလၢတၢ်မၤသံပှၤကညီ, တမူတကိးသ့ၣ်ပူၤ ယတတဲညီလၢၤဘၣ် တဘၣ်ဃးလၢတၢ်ဂ့ၢ်တၢ်ကျိၤယဲအံၤ, ဒီးတၢ်နဟံၣ်ဖိဃီဖိဒီးတၢ် ပကတဲယလဲၣ်နီၤ, ဖိအိၣ်တဂၤလံနီၤ, ဖိအိၣ်တဂၤလံဒီး နၢ်ပၢၢ်လီၤကွၢ်သးတစဲးဖိ ဒီးပိာ်ခွါတဂၤတၢ် အမၤတၢ်ခုကဲမတၤဒုလဲၣ်ဒီး, ပှၤလဲၤမၤတၢ်ဟဲက့ၤ ပှၤကစၢ်ဘၣ်တ့ဝဲတၢ်အီၣ်လီၤဒီး နဲဒၣ်တဂၤနအိၣ်ဒီး နဘၣ်သးဃုထီၣ်နဃၣ်ဒီး ဃ့လီၤဖးဝဲလဲၤလူလၢအဝၤတဂၤန့ၣ်, တၢ်ကဲဒုး no okay နီၤ မူတကိးသ့ၣ် မၤနီၢ်ကံၣ်အီၤတဂ့ၤနီၤ, ကွၢ်လိာ်သးမ့ၢ်ဂ့ၤန့ၣ် စံၣ်ပီၤလိာ်သးခံနသွံလီၤ ထီဒၢ တဲလိာ်ကွဲသးနီၤ, နီၢ်ကီၢ်တၢ်ဂ့ၢ်တၢ်ကျိၤယဲ တကျိၤလၢက့ၤထီၣ်သးဘၣ် တမူတကိးသ့ၣ်နီၤ, okay အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.